တနံၤညါအံၤန့ၣ်န့ၣ် ပတၢ်အိၣ်စံးဘျုးက့ၤဝဲဒၣ် တၢ်ကရၢကရိလၢအမ့ၢ်တၢ်အိၣ်ဖှိၣ် လၢအမ့ၢ်ဝဲဒၣ် VNet ကညီဘျၢထံခရံာ်ဖိတၢ်အိၣ်ဖှိၣ် ဒီးပတံၤမၤသဲနီၤ ဒီးဟံၣ်ဖိဃီဖိလၢအဆှၢလီၤစုတၢ်မၤစၢၤလၢယအိၣ်, မ့မ့ၢ် VNet အီၤန့ၣ်န့ၣ် 2020 မး အန့ၣ်ပတံၤမၤသဲန့ၣ် 2020 မး, မ့မ့ၢ်လၢ VNet အီၤန့ၣ်န့ၣ် 8000 ဘးနီၤ, အဃိပဟဲက့ၤဝဲဒၣ်ဟံးသးအံၤကဒိးသးလံ ဒ်သိးမူခိၣ်စူၤသူတဘၣ်တဂ့ၤမးနီၤ, ပကဆှၢဃီၤဝဲဒၣ်လၢသုးက့သၢပှၤထိၣ်မံဟးဖျိး လၢတၢ်လီၢ်တတီၤ, ဟဲအိၣ်လၢတၢ်လီၢ်တတီၤအိၣ်ဝဲဒၣ် 100 ဘျဲၣ်မး, လၢနဂၤဟီဒုဒီး ဝံတိာ်တီဆှၢမူဒါခိၣ်ဘၣ်ဃးလၢ အဝဲန့ၣ် အမ့ၢ်စ့ၢ်ကီးပှၤတိစၢၤမၤစၢၤတၢ်တဂၤစ့ၢ်ကီးဒီး ပှၤတိစၢၤမၤစၢၤ အဝဲန့ၣ် ဘၣ်ဃးလၢပပှၤလံာ်ပှၤကၠီဘၣ်ကီဘၣ်ခဲန့ၣ် အဝဲန့ၣ် မ့ၢ်တဲလၢ KIC လဲၣ် KIC မူဒါခိၣ် အဃိန့ၣ်ဒီး ပပှၤကလုာ်တၢ်တိစၢၤမၤစၢၤနီၤ တနီၤဒီးပ ဒ်သိးပတဲလၢ တတီၤနီၤဒီးမၤစၢၤတၢ်ဒီး အမံၤပာ်ဖျါ တနီၤဒီးမံၤတဖျါဘၣ် ဒ်သိးအဝဲ ဟ့ၣ်သါ ဒ်သိးသရၣ်ဟ့ၣ်သါသ့ၣ် သရၣ်ခရဲလ့သ့ၣ် သရၣ်ဒိၣ်ဟဲလၢာ်သ့ၣ် သရၣ်ဒိၣ်ဟဲလၢာ်သ့ၣ် ခဲလၢာ်ခဲဆ့ အဃိန့ၣ်ဒီး တၢ်တိစၢၤမၤစၢၤ လၢဂၤဒီးပဘိၣ်ကၠီၣ်ကြီ ကဲပဘိၣ်ကၠီၣ်ကြီဟဲလၢကဲ အဝဲအံၤန့ၣ် ပပုၢ်ဖိဝဲၢ်ဖိလၢအသးအိၣ်အပှၤကလုာ်န့ၣ် နတဲစံးဘျုးထံၣ်ဧါနၤ ပှၤလၢသုးက့သၢ ပပှၤကလုာ်ဘၣ်တၢ်ကီတၢ်ခဲ ဘၣ်ဝဲဒၣ်ဒီး ပဒုၣ်ပဒါဒွဲၣ်ဟံၣ်ဒွဲၣ်ဃီ ဟဲထီၣ်စံၣ် အိၣ်ဘှံးအိၣ်သါလၢ ပအိၣ်ဝဲဒၣ်န့ၣ်သုးက့နွံ လၢဖးတယၤထၣ်လီၢ် လၢခါလီၢ် ပပှၤကလုာ်လၢကီၢ်ပူၤကီၢ်ချၢမၤစၢၤက့ၤလၢ ပပှၤကလုာ်စံၣ်မုၢ်ဟးဖျိးဒီးပသးခုစံးဘျုးဘၣ်ဒိၣ်မး ဂီၤလၢဂ့ၤနံၤလၢဂ့ၤ မ်ယွၤကအိၣ်ဒီးသုထီဘိ တၢ်ဘျုးနီၤ ပပှၤကလုာ် အဝဲပပှၤကလုာ်လၢဟဲဃ့ၢ် လၢပသုးက့နွံတကပၤ နီၢ်ဂံၢ်နီၢ်ဒွးဒီး ပတတဲဘၣ် ဒီးစံၣ်ဒုတမ့ၢ်လၢ အီၣ်ရိၣ်အီရိၣ်စံၣ်တမ့ၢ် ခီဖျိလၢဝါဃံထွံၣ်သရ့ဆးကျါန့ၣ် အတၢ်မၤနၢၤမၤဃၣ်ဝဲအဃိန့ၣ်ဒီး ကညီဖိတကီၢ်အဲၣ်ကညီ ကညီအဲၣ်ကညီ ကညီမၤစၢၤလိာ်သးကညီ အဃိန့ၣ်ဒီးပဃူဖိးလိာ်သး ဒီးပခိၣ်ပနၢ် လၢသုးက့နွံပကီၢ်ရ့ၣ်နွံဘ့ၣ် ဆီၣ်ထွဲတ့ၢ်လံ ဒီး တဂၤလၢသနၢၣ် တဂၤလၢသနၢၣ်ဒီး ပဘၣ်ဆီၣ်ထွဲကဒီးလီၤ. အဃိပစံးဘျုးဘၣ်က့ၤ ပခိၣ်ပနၢ်သရၣ်သမါလၢ ဒ်သိးတဲပကန့ၣ် သရၣ်ဒိၣ် အန့ၣ် ခွါ တမလဲၣ် တနီၤယသ့ၣ်ညါလၢ Facebook အမံၤအီၤယတသ့ၣ်ညါလီၤတံၢ်ဘၣ်. နသုတၢ်တိစၢၤမၤစၢၤခဲလၢာ်န့ၣ် ကဲဘျုးလၢပပှၤကလုာ်လီၤ. ပပှၤကလုာ်အီၣ်ဘၣ်မ့ၢ်ဒီးမဲာ်ထံမဲာ်နိန့ၣ် ပသးလီၤကတံာ်သးဘၣ်ဒိဒိၣ်မးလီၤ. တဂၤလၢသနၢၣ် တဂၤလၢသနၢၣ် တဘၣ်ဖိ မုၢ်မ့ၢ်ပဃဲ တၢ်တိစၢၤမၤ ဖဲလဲၣ်ကိလဲၣ် တုၤသုးက့သၢ မ့ၢ်ကဘၣ်လဲၤသုးက့သၢဒီး တၢ်တခီတၢ်ဆိၣ်ဂ့ၤဆိၣ်ဝါဟဲဒီး ပှၤဒီဘၣ်တခါအံၤ ခံကိသၢကိ အဃိန့ၣ်ဒီး ကွၢ်လံ ပကလဲၤမၤစၢၤတၢ်န့ၣ် ဆံးတၢ်ဆံးမီၢ်ဒီး ပတတဲဘၣ် တၢ်တိစၢၤမၤစၢၤဒုး ဟဲအီၤဒုး န့ၣ် ပကါလၢပကလဲၤတီဟုသူၣ်ဟုသးသ့ၣ်တဖၣ် ပသရၣ်ဒိၣ်ပာ်စ့ၢ်ကီး သရၣ်ဒိၣ်ပြးဝံၤပာ်စ့ၢ်ကီး သရၣ်ဒိၣ် အီထံဧါ အီထံဧါ ဘီၣ်လဲၤသ့အီသ့သရၣ် တၢ်ခါတၢ်မနုၤတီတဘၣ်ဝဲဒီယၤ မ့ၢ်ဘၣ်ဖုလၢဂၤမံၤဟးအီလၢခါမ့ၢ်က ကမၤဟၢ တၢ်မနုၤထံလဲၣ် အီ သ့ၣ်လီၤဝဲနၤ အဃိန့ၣ် ခဲန့ၣ် ပတီဒီးပပှၤကလုာ်အတၢ်အီၣ်တၢ်အီ ပကလဲၤမၤစၢၤပပှၤကလုာ်တၢ်အီၣ်တၢ်အီ တုၤလၢသုးက့နွံပူၤလံ န့ၣ်လၢဘ့ၣ်ဟီန့ၣ် ပပှၤကလုာ်ပှၤကညီလၢဟီၣ်ခိၣ်ချၢဒီတဘ့ၣ် ပှ့ၤဝဲနီၤ ပပှၤကလုာ်ပှၤကညီလၢဟီၣ်ခိၣ်ချၢဝဲ ခံထံၣ်ယဲၢ်ချါနီၤ ကါတဆိ ခံဆိ သၢဆိ လွံၢ်ဆိ ယဲၢ်ဆိ သုးခိၣ်စ့ဝါ နတဲစံးဘျုးဝဲ ဒီပုၢ်ဒီဝဲၢ်လၢကီၢ်ချၢကဲ ဘၣ်ထံၣ်အပှၤကလုာ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်န့ၣ် မၤစၢၤဟုသးပှ့ၤဧါ မ့ၢ်မနုၤပှ့ၤ နတဲစံးဘျုးကဲဝဲ မ့ၢ်ဝဲ မ့ၢ်ဝဲ ကတီၢ်န့ၣ်ဘၣ်မၤစၢၤမး ခီဖျိလၢတၢ်ဒုးတၢ်ယၤအိၣ်လီၤဒီး ပပှၤ အဝဲပှၤကလုာ် ပပှၤကလုာ်သနာ်က့ ဘၣ်ဖှီၣ် ဘၣ်နးဘၣ်ကီဘၣ်ခဲယဲၢ်မး မ့ၢ်ဘၣ်ဒီးဖဲသံဖဲဘၣ်တဂၤလၢတသ့မ့ၢ်ဂ့ၤတပၢၤမ့ၢ်ဂ့ၤဒီး တၢ်ထွဲမၤစၢၤ ဒ်သိးလၢ တနီၤနီၤန့ၣ်ဒီး ဟံၣ်ဒိၣ်ဃီဒိၣ်လၢၤဘၣ် ကအိၣ်ကးထီၣ်ဘၣ်ဟးလိာ်ထံမံ ဟးဖျိးလိာ်မံလၢသီခါမူသီခါဖၠၣ် ပူၣ်ပာ်ကွၢ်ပှၤကလုာ်ဖိလၢတၢ်ကညီၤဘၣ်ယဲၢ်မး မ့ၢ်ဘၣ်ဒီးအါလၢကးဖဲ သူၣ်ဘၣ်အိၣ်ဒီး အိၣ်တဘၣ်မ့ၢ်ဂ့ၤ ခံဘၣ်မ့ၢ်ဂ့ၤ ဆံမ့ၢ်ဂ့ၤ ခံဆံမ့ၢ်ဂ့ၤ မ့ၢ်က့မ့ၢ်ဘၣ်ဒီး တၢ်ထွဲမၤစၢၤသ့လီၤမး ပထံၣ်ဝဲဒၣ်တဘျီတခီၣ်လၢ တိထီၣ်တၢ်သး သုတူၢ်ဖှီၣ်တူၢ်နးတူၢ်ဆါသးလၢပှၤဒ်သိးသိးလီၤမး. အဃိသတးန့ၣ် လီၤသးအုးဒိၣ်မး ပထံၣ်ဝဲဒၣ်ကဲ ဘၣ်ပသးမူယံဘၣ်. တၢ်ဒုးတၢ်ယၤအဆၢကတီၢ်ဒီး ပမၤတၢ်တဘၣ်နီတမံၤဘၣ် ဘၣ်တူၢ်ဖှီၣ်တူၢ်နး ဘၣ်တူၢ်ဆါသးဒ်သိးသိးလီၤ ခဲန့ၣ်ဒီး သုးဖိဒီးသုသံကမျၢၢ်ဒီး သုးဖိဒီးဘျီဘျီ အဝဲသဝီဖိဒီးကကၤလီၤ ဒ်သိးသးလီၤ. နာ်က့တၢ်ထၢၣ်ထၢမၤစၢၤဖီခိၣ်ဒီး အဲၣ်ဒိးလၢထၢၣ်ထၢမၤစၢၤပပှၤကလုာ်ဖိတနီၤနီၤယံမး. တၢ်ဘျုး. ကဲသရၣ်ဖိလၢ စံးဘျုးစံးဖှိၣ်နပှၤကလုာ်လၢနကိးထီၣ်မံမ့ၢ်ဂ့ၤ တကိးထီၣ်မံမ့ၢ်ဂ့ၤ အမံၤဖျါလၢမၤစၢၤတၢ်ပူၤန့ၣ် စံးဘျုးစံးဖှိၣ်ထံ ပအဲၣ်ဒိးစံးဘျုးဘၣ်ဝဲဒၣ်ပပှၤကလုာ်လၢဟီၣ်ခိၣ်ချၢဒီတဘ့ၣ်လီၤ. မ့ၢ်ကန့ၣ် ပကိးထီၣ်ဝဲလၢတၢ် ပဟဲပှ့ၤသးန့ၣ်ခံဒူၣ်, ဘၣ်ဆၣ်သနာ်က့န့ၣ် တမ့ၢ်ထဲခံဒူၣ်ဘၣ်. ပပှၤကလုာ်လၢဟီၣ်ခိၣ်ချၢဒီတဘ့ၣ်လီၤ. မ့ၢ်ပှၤသူၣ်ဂ့ၤသးဝါဒီးမ့ၢ်ပှၤလၢအအဲၣ်ပှၤကလုာ်လီၤ. ဒီးအဝဲသ့ၣ်န့ၣ် ဆီၣ်ထွဲလၢသူၣ်ဒိတၢ်လိၣ်မ့ၢ်ဂ့ၤ, ဒီးဆီၣ်ထွဲလၢထံဖိကီၢ်ဖိကမျၢၢ်တၢ်အီၣ်တၢ်အီမ့ၢ်ဂ့ၤန့ၣ်, ပထံၣ်ဘၣ်လၢပပှၤကလုာ်လၢဟီၣ်ခိၣ်ချၢဒီတဘ့ၣ်န့ၣ် မၤဝဲလဲၤသူၣ်လဲၤသးလီၤ. ဒီးတၢ်ဒုးတဘျီအံၤန့ၣ်န့ၣ် ပဆၢမုၢ်လၢ်လၢကမ့ၢ်လၢခံကတၢၢ်တဘျီလီၤ. ဒီးပကဘၣ်ဃူဃူဆိပတၢ်မၤနၢၤအဂီၢ်လီၤ. ပှၤသးပှၢ်တဲပဃူဒီးပပိာ်လီၤ, ပပိာ်ဒီးပပှီၤလီၤ. အဃိန့ၣ် သးဟးဂီၤတဂ့ၤ, လီၤဘှံးတဂ့ၤ, ကလံၤမုၢ်လၢဟဲဘၣ်တိၢ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, ဃၣ်က့ၤနလီၢ်ခံတဂ့ၤ, ဂုာ်ကျဲးစၢးသကိးတုၤလၢပန့ၢ်က့ၤ ပတၢ်သဘျ့, ကီၢ်သူလ့ၤ အထံကီၢ်လၢပမိၢ်ပၢ် ဒုးအိၣ်ဖျဲၣ်တၢ်လၢကီၢ်ခိၣ်စီၤဘးအူကၠံ ပာ်ဖျါထီၣ်န့ၢ်က့ၤပှၤအံၤန့ၣ်, မ်လၢပစိၤအံၤန့ၣ်န့ၣ် ပကန့ၢ်ဘၣ်က့ၤကိးဒံနီၢ်ဂၤဒဲး, မ့ၢ်တၢ်ဆၢမုၢ်လၢ်, ဒီးမၤသကိးဃူဃူတုၤလၢပတၢ်မၤနၢၤခီတၢၣ်ကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဆၢဝါ ပပှၤကလုာ်လၢဟီၣ်ခိၣ်ချၢဒီတဘ့ၣ်န့ၣ်လီၤ. အဃိန့ၣ် အဝဲ ယအဲၣ်ဒိးတဲအါထီၣ်က့ၤကၢ်တစဲး ပပှၤကလုာ်လၢအဆီၣ်ထွဲမၤစၢၤဝဲဒၣ် သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် တဂၤလၢအသနၢၣ်တနီၤကမၤစၢၤတ့ၢ် သုးက့သၢတနီၤကမၤစၢၤ သုးက့ခံတနီၤ တၢ ခံ သၢ တုၤလၢနွံ ဒီးတနီၤလၢကီၢ်ကၠီၣ်တဲၣ်ပူၤ သုမၤစၢၤတၢ်ခဲလၢာ်န့ၣ် တၢ်ဘျုးတၢ်ဖှိၣ် ယွၤဆိၣ်ဂ့ၤသုဒီးသုတၢ်လၢဘူးလၢဆ့သ့ၣ်တဖၣ်န့ၣ် ကစၢ်ကမၤလၢပှဲၤက့ၤန့ၢ်သုခဲလၢာ်ခဲဆ့ အဃိန့ၣ်လၢပှၤလၢ မၤစၢၤတၢ်မ့ၢ်တနီၤနီၤကမၤစၢၤလၢကျိၣ်စ့ တနီၤကမၤစၢၤတၢ်စံးတၢ်ကတိၤ တနီၤကမၤစၢၤ ကဟ့ၣ်ဂံၢ်ဘါလၢတၢ်သူၣ်ဝံၣ်သးဆၢ တနီၤလၢတၢ်ထုကဖၣ် တၢ်ဘျုးတၢ်ဖှိၣ်ခဲလၢာ်လီၤ. ဒီးဘၣ်တဲတၢ်ကတိၤလၢယဟဲက့ၤမၤစၢၤယပှၤကလုာ်ပှၤကညီလၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် ယသ့ၣ်ညါပှၤလၢအကတိၤဒိၣ်ယၤအိၣ် ဆီၣ်ထွဲယၤတၢ်လဲၤတၢ်က့ၤသိကျါအိၣ် ထုကဖၣ်လၢယဂီၢ်အိၣ် ဟ့ၣ်ဂံၢ်ဘါယၤလၢတၢ်သူၣ်ဝံၣ်သးဆၢအိၣ် ဖိခွါသ့ၣ်တဖၣ် သံကွၢ်တၢ်အိၣ်သး ယတဲပျးတနီၤကဘၣ်လဲၤတနီၤတဘၣ်လဲၤ ဘၣ်ဆၣ်သုတၢ်သူၣ်ဝံၣ်သးဝါသ့ၣ်တဖၣ်ထီဘိ စံးသုတၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, ဒီးယကမ့ၢ်စ့ၢ်ကီးသရၣ်ဒိၣ် ကတိၤစံးဘျုးတၢ်ကဲသရၣ်ဒိၣ်အီၤဖျဲၣ် ဖီဃါယၤဖျဲၣ် သရၣ်ဒိၣ် သရၣ်ဒိၣ် အဝဲန့ၣ် အဝဲပသရၣ်ဒိၣ်ပြးဝံၤန့ၣ် အဝဲအိၣ်ဝဲဒၣ်လၢ ကံၢ်မဲဝ့ၢ် သရၣ်ဒိၣ်န့ၣ် ထုးနမၤစဲးဖဲ ထုးနမၤ ထုးနဒ့ပာ်ဃာ်စဲး အဝဲနထံၣ် အက့န့ၣ် ပတီထီၣ်ဟုသူၣ်ဟုသးနီၤ တၢ်သ့ၣ်တဖၣ်မ့ၢ်ဒၣ်ပပှၤကလုာ်လၢကီၢ်ချၢသ့ၣ်တဖၣ်အတၢ်သးအိၣ် မ့ၢ်ဝဲ တနီၤဒီး မ့ၢ်ဖျါတနီၤမ့ၢ်ဖျါဘၣ်ဆၣ်န့ၣ် လၢတၢ်ပာ်ဖှိၣ်မၤသကိးကါ ပဟဲတီထံဖိသၣ်ဖိန့ၣ် နပှၤကလုာ်လၢကီၢ်ချၢန့ၣ် အသးအိၣ်အပှၤကလုာ်လၢကီၢ်ပူၤဘၣ်ကီဘၣ်ခဲန့ၣ် ဒ်နမ့ၢ်ကီၢ်ကၠီၣ်တဲၣ်ဖိတဂၤနထံၣ်လၢ သးခုဧါ. သးခုဒိၣ်မးလီၤ. ပစံးဘျုးဘၣ်က့ၤပဒီပုၢ်ဝဲၢ်အိၣ်လၢထံထၢကီၢ်ချၢသ့ၣ်တဖၣ်န့ၣ် အဲၣ်ဘၣ်က့ၤပပှၤကလုာ် ဒီးဟ့ၣ်ဂံၢ်ဟ့ၣ်ဘါက့ၤပပှၤကလုာ် ဒီးဒုးဆူၣ်ထီၣ်စ့ၢ်ကီးပပှၤကလုာ်သ့ၣ်တဖၣ်အဂ့ၢ်အဘၣ်ဒီးပသးခုလီၤ. ဖဲတၢ်စံးအိၣ်ဒီးပှၤဒီးပမၤစ့ၢ်ကီးစ့ၢ်ကီးဒံး ဘၣ်ဆၣ်ပှၤဒီးပာ်ဃူဒီးပာ်ဖိ ပာ်ဖိဒီးပာ်ပှီၢ် ပအါဂၤဒီးပဘၣ်စၢၤလီၤ. ဒ်သိးပကဲက့ၤကဲဘၣ်ဟးလီၤသးစ့ၢ်ကီးစ့ၢ်ကီး ဒ်သိးပတၢ်ဖံးတၢ်မၤသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်လၢပတၢ်တိာ်ပာ်ဒီးပတၢ်မၤနၢၤဖီတၢၣ်စ့ၢ်ကီးန့ၣ်လီၤ. ဒီးပစံးဘျုးဘၣ်က့ၤပဒီပုၢ်ဝဲၢ်ကိးနီၢ်ဂၤဒဲး တၢ်လၢနမၤသ့ၣ်တဖၣ်အံၤန့ၣ် အဘျုးအဖှိၣ်န့ၣ် တစှၤဘၣ်. အဘျုးအဖှိၣ်န့ၣ် ကအိၣ်ဝဲဒၣ်လၢပဝဲဒၣ်ကိးကီၢ်ကိးနီၢ်ဂၤဒဲးလီၤ. လၢတၢ်န့ၣ်အဃိန့ၣ် တုၤဆူညါပၤန့ၣ်ဒီး ဒ်လဲၣ်ဒ်လဲၣ်ဒီး ပကတဲကီၣ်ကး ဒီးပဒုးနၢ်ပၢၢ်လီၤပသးလၢတၢ်ဖံးစ့ၢ်ကီးမၤစ့ၢ်ကီး လၢခါဆူညါအါဂီၢ်ပူၤကွံာ်န့ၣ်လီၤ. တၢ်ဘျုးကစၢ်ယွၤဆိၣ်ဂ့ၤ ပစံးဘျုးပသရၣ်ဒိၣ်ဒိၣ်မးနီၤ အဝဲမ့ၢ်ပှၤကီၢ်ကၠီၣ်တဲၣ်ဖိအိၣ်ဝ့ၢ်ကံၢ်မဲဘၣ်ဆၣ်နာ်က့န့ၣ် လၢပှၤလုၢ်ပှၤကညီတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် လူၤမၤစၢၤလီၤ. အဃိန့ၣ် ပပိာ်လိာ်ဘၣ်ခံ တၢ်ဘျုးနီၤသရၣ်ဒိၣ်နီၤ မ့ၢ်တၢ်ဘျုး နလီၤထီဘိလီၤနီၤ